ကဲထီၣ်ပှဲၤယၤ, ဟါ, ကဲထီၣ်တၢ်အံၤဘၣ်နီၤ, ကဲထီၣ်တၢ်အံၤဘၣ်ကျါလီၤနီၤ, ဟါ, အတကဲထီၣ်တၢ်အံၤလၢတၢ်မနုၤအတကဲထီၣ်တၢ်အံၤလဲၣ်, ဟါ, တကဲထီၣ်နီတမံၤဘၣ်နီၤ, ဝ့, ဝ့, နညၣ်နီၣ်ဟဲ တခါအံၤအမံၤလၢညၣ်နီၣ်နီၤ, အံၤဒီးဖိဒိၣ်ခွါဝဲ, အတၢ်ဆံးပံၤမ့ၢ်ဟဲဒါလီၤဒီးထံဒီးယၤန့ၣ် အကတဲဝဲညီကျိာ်တဘၣ်ဒီး, မ့ၢ်တဲဒီးကဘၣ်နံၤဆဲးသဲ, ကဲ, သုကၠိထီၣ်အံၤကီး သုတၢ်စုကဝဲၤဃိဒၣ်ဖိ, ဝဲတၢ်စုကဝဲၤဒ်တီၣ်ထးလီၤနီၤ, တၢ်စုကဝဲၤတီၣ်ထးလီၤနီၤ ညၣ်ဒ်လူလီၤနီၤ, ကဲ, က့ၤလံ အဝဲဒ် ပှၤခွဲးညၣ်ဖိအခွဲးက့ၤလံန့ၣ်, ညၣ်တအ့ၣ်တၢ်ဂ့ၤတလိာ်သးဟးဂီၤ ပှၤဟးဂီၤပျီလီၤ, ပှၤကလံၤကၢ်ရၤတၢ်ဒ်ထီၣ်ကၠိကၠိ, OK, ဘၢခါဟါဒ်ဘၢခါဟူရၤကညီကွၢ်ယဲၢ်, ဘၢခါဒ်, တၢ်အံၤ ဘၢခါန့ၣ်ကွၢ်ယဲၢ်, အံၤဘၢခါမးဘၢခါန့ၣ်, ဝ့, ဘၢခါဒ်ဘၢခါ, အါကညီကွၢ်ယဲၢ်, ပှၤဘၢခါခါဒ်, ကွၢ်ယဲၢ်, ဘၢခါဒ်ဖျၢၣ်ဒိၣ်ဖျၢၣ်ဒိၣ်ကွၢ်ယဲၢ် ဟူထီၣ်ပသံၣ်ယဲၢ်, ဘၢခါလဲလဲ, ဝ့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  ဘၢခါဘၢခါဒိၣ်, ဘၢခါလဲလဲ, တၢ်ဒ်တၢ်ရၤ, ဝ့, ကွၢ်ယဲၢ် ဘၢခါဒ်ဘၢခါရၤ, ဝ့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 , ဝ့, ဒီးဒံးပာ်ဘၢခါပာ်ဒီဒူၣ်, ကွၢ်ယဲၢ်, ဝ့ဝ့ ဒံးလၢန့ၣ်ဒီဒူၣ်, ဝ့, ကွၢ်ယဲၢ် မ့ၢ်ဘၢခါမ့ၢ်ဒံးကလဲၣ်, က့ၤလီၤသပရူပရၢ်ကွၢ်ယဲၢ်, ဝ့တၢ်တၢ်ရၤ, အ့ၣ်ဒီပုၢ်ဒီဝဲၢ်, တၢ်ဒ်တၢ်ရၤ,